ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢခဲလၢာ် လၢအဲၣ်တၢ်မ့ၢ်တၢ်တီဒီးခိၣ်နၢ်သရၣ်သမါလၢဂဲၤဆၢထၢၣ် ဒီးဂဲၤလီၤတၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဒီးဒုးနၢ်ဟူဒီးဆှၢဃီၤဝဲဒၣ်တၢ်သူၣ်အုးသးအုး လၢအမ့ၢ်ဝဲဒၣ်ပသရၣ်ဒိၣ်လွဲဖီ အတၢ်ပာ်တ့ၢ်သဒၣ်ကွံာ်ပှၤန့ၣ်လီၤ. ဒီးပသရၣ်ဒိၣ်လွဲဖီ အနီၢ်ကစၢ်ဒၣ်ဝဲန့ၣ်မ့ၢ်ပှၤတဂၤလၢ အအဲၣ်ဘၣ်အပှၤကလုာ် ဒီးဂုာ်ကျဲးစၢးဂဲၤလီၤတၢ်လၢအပှၤကလုာ်အဂီၢ်, ဒီးပစံးသ့စ့ၢ်ကီးလၢ အဝဲဒၣ်န့ၣ်မ့ၢ်ဝဲဒၣ်တၢ်ပၢၢ်ဆၢအပျိၢ်ဃံ, ဒီးမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် လၢအဂဲၤဆၢထၢၣ်ဒီးထီဒါက့ၤဝဲဒၣ် ဒုၣ်ဒါပယီၤသုးမီၤစိရိၤသ့ၣ်တဖၣ်န့ၣ် အပျိၢ်ဃံပတဲသ့ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပထံၣ်ဘၣ် တကတီၢ်ညါအံၤလၢအဝဲဒၣ် အတၢ်လဲၤပူၤကွံာ်ဟီၣ်ခိၣ် ဒီးအတၢ်ပာ်တ့ၢ်ကွံာ်ပှၤတကတီၢ်ညါအံၤန့ၣ် ပှၤအါဒံအါဂၤလၢအဲၣ်ဘၣ်အီၤ အဖိအလံၤ အါဒံအါဂၤ သူၣ်ဘၣ်ဒိသးဘၣ်ဒိ, ဒီးဃုာ်ဒီးယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယဆှၢဃီၤဝဲဒၣ်တၢ်သူၣ်အုးသးအုးဒီး တၢ်စံးတၢ်ကတိၤဖဲအကြၢးတဆံးတက့ၢ်န့ၣ်လီၤ. ဒီးပသရၣ်ဒိၣ်လွဲဖီ အဝဲမၤတၢ်ဂ့ၤအိၣ်အါမး, ဒီးမ့ၢ်ဝဲဒၣ်ပှၤတဂၤလၢဟ့ၣ်လီၤသးလၢအပှၤကလုာ်အဂီၢ်, ဒီးဖဲအဝဲဒၣ်အိၣ်မူဒံးအဆၢကတီၢ်ဒီး ဆၢထံၣ်ဘၣ်ဝဲလၢကညီဖိအိၣ်ဒီးအတၢ်သဘျ့အိၣ်ဒီးအကီၢ်, ဆၢထံၣ်ဘၣ်ဝဲဒၣ်လၢကညီဖိန့ၣ် ကပူၤဖျဲးဒီးတၢ်ဆီၣ်တံၢ်မၤနၢၤ လၢတၢ်န့ၣ်အဃိဒီးအဝဲဒၣ်ဂဲၤလီၤ, လၢအတၢ်ဂဲၤလီၤအဖီခိၣ်ဒီး လၢကစၢ်ယွၤအတၢ်ထံၣ် လၢကျဲဒ်လဲၣ်ပနၢ်တပၢၢ်ဘၣ်. အနီၢ်ကီၢ်ဒုး အဝဲဒၣ်ဒုးတကြၢးလၢပာ်တ့ၢ်သဒၣ်ပှၤဒံးဘၣ်. ပမ့ၢ်ဘၣ်တဲန့ၣ်ဒီး ပမ့ၢ်ဘၣ်ကွၢ်လၢပှၤကညီအတၢ်ကွၢ်ခီဒုးန့ၣ် တကြၢးလၢကစၢ်ယွၤကိးက့ၤအီၤဒံးဘၣ်. ပှၤလၢကစၢ်ယွၤကဘၣ်ကိးက့ၤအီၤန့ၣ် မ့ၢ်ပှၤသ့ၣ်တဖၣ်လၢ ပှၤသီၣ်ဝံသဲကလၤ, ပှၤပဲာ်အၢပဲာ်သီ လၢမၤတံၤမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ကြၢးလၢကစၢ်ယွၤကိးဆိက့ၤအဝဲသ့ၣ် လၢပှၤဟီၣ်ခိၣ်ဖိအတၢ်ကွၢ်န့ၣ် ဒီးပသရၣ်ဒိၣ်လွဲဖီအတၢ်ဆၢကတီၢ် တကတီၢ်လၢ ကဘၣ်ပာ်တ့ၢ်ကွံာ်အတၢ်ဖံးတၢ်မၤ တဘျီညါအံၤ တၢ်လၢအဘၣ်မၤအသးဒီးအီၤ, တၢ်လၢကဲထီၣ်သးဒီးအီၤ ဒ်အမ့ၢ်ဝဲဒၣ် ကျိလၢအပိၢ်ထီၣ်ဒီးဘၣ်အီၤ, အဝဲ အလံၤဖိမ့ၢ်ဂ့ၤ, ပှၤတဂၤဂၤအဖိမ့ၢ်ဂ့ၤ လၢအကလီၢ်ကျိဒီးလၢအကလဲၤခွဲးကမၣ်ဘၣ်ဝဲန့ၣ် အတကြၢးလၢတၢ်ဆၢကတီၢ်တုၤအိၣ်အီၤဒံးဘၣ်. တၢ်ဆၢကတီၢ်လၢအကြၢးတုၤအိၣ် လၢပှၤကညီအတၢ်ကွၢ်ဂီၢ်န့ၣ် မ့ၢ်ပှၤသ့ၣ်တဖၣ်လၢ ကြၢးဝဲဒၣ်ဖိဒံဖိသၣ်လီၢ်ကျိခွဲးကမၣ်ဘၣ်ဝဲဒၣ်ပှၤသ့ၣ်တဖၣ်လၢအမၤတံၤမၤသကိးဒီးဒုၣ်ဒါ, ပှၤလၢပှၤသီၣ်ဝံသဲသီၣ်ကလၤ, ပှၤပဲာ်အၢပဲာ်သီသ့ၣ်တဖၣ်န့ၣ် ကြၢးခီန့ၣ် ကြၢးလၢတၢ်ကဲထီၣ်သးဒီးပှၤသ့ၣ်တဖၣ်ဝဲန့ၣ် လၢပှၤဟီၣ်ခိၣ်ဖိအတၢ်ကွၢ်န့ၣ်, နာ်က့မ့မ့ၢ်လၢကစၢ်ယွၤအတၢ်ကွၢ်ဃီဒီး တမ့ၢ်ဒ်န့ၣ်ဘၣ်ဒီး ပကဘၣ်သးမံထွဲလၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်လီၤ. ဘၣ်မနုၤလဲၣ်န့ၣ် လၢကစၢ်ယွၤအတၢ်ကွၢ်ဃီန့ၣ် ပှၤသ့ၣ်ဒ်သိးဒီး ပသရၣ်ဒိၣ်လွဲဖီဃီန့ၣ် လၢအဝဲအတၢ်ပာ်တ့ၢ်ကွံာ်ပှၤတဘျီညါအံၤန့ၣ် ကဘၣ်က့ၤက့ၤလၢန့ၣ်တကပၤန့ၣ် တၢ်လၢကဘၣ်က့ၤဝံက့ၤကၠီၤဝဲ, တၢ်လၢကဘၣ်က့ၤတူၢ်က့ၤခီၣ်ဝဲန့ၣ် လၢယနီၢ်တဂၤယတၢ်ပဲာ်ထံနီၤဖး, ယနာ်လၢကစၢ်ယွၤထံၣ်ဝဲလၢတအိၣ်လၢၤဘၣ်အဃိဒီး ကစၢ်ယွၤကိးက့ၤအီၤညီကဒၣ်, မ့မ့ၢ်ပှၤလၢအဒုးတူၢ်ဘၣ်ခီၣ်ဘၣ်အပှၤကလုာ် အတၢ်တူၢ်ဘၣ်ခီၣ်ဘၣ်အတၢ်နးတၢ်ဖှီၣ်သ့ၣ်တဖၣ် ခီဖျိလၢကစၢ်ယွၤမ့ၢ်ကိးက့ၤခဲခဲအံၤဘၣ်ဖုးန့ၣ် အဝဲသ့ၣ်တၢ်လၢကဘၣ်က့ၤဝံဝဲ တၢ်လၢကဘၣ်က့ၤတူၢ်ဝဲအိၣ်ဒံးအါမးအဃိဒီး လၢယနီၢ်တဂၤအတၢ်ဆိကမိၣ်န့ၣ် ကစၢ်ယွၤအိၣ်ခိး, ကစၢ်ယွၤဝံသးစူၤဒံးဝဲလၢအဝဲသ့ၣ်သ့ၣ်တဖၣ်န့ၣ် ကပီၢ်ယၢ်လီၤက့ၤသးဒီး မၤက့ၤတၢ်လၢတၢ်မ့ၢ်တၢ်တီန့ၣ် လၢတၢ်န့ၣ်အဃိဒီး တၢ်ဆၢကတီၢ်လၢပမုၢ်လၢ် တၢ်ဘၣ်မၤအသးလၢပဆိကမိၣ်န့ၣ် တုၤအိၣ်အဝဲသ့ၣ်တသ့ဒံးဘၣ်. ပှၤလၢပတဆိကမိၣ်ဘၣ် ဒ်အမ့ၢ်ဝဲဒၣ်ပသရၣ်ဒိၣ်လွဲဖီ တၢ်ဘၣ်မၤအသးတုၤအိၣ်အီၤညီကဒၣ်န့ၣ် ကစၢ်ယွၤအတၢ်ရဲၣ်တၢ်ကျဲၤ ကစၢ်ယွၤအတၢ်ထံၣ် ပှၤဟီၣ်ခိၣ်ဖိနၢ်တပၢၢ်ဘၣ် တၢ်လၢယအဲၣ်ဒိးတဲ ဒီးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤလၢ အဲၣ်ဘၣ်အီၤ အဖိအလံၤ ပှၤလၢမၤတံၤမၤသကိးဒီးအီၤသ့ၣ်တဖၣ်ခဲလၢာ်, ပှၤလၢအဲၣ်ဘၣ်သရၣ်ဒိၣ်လွဲၢ်ဖီသ့ၣ်တဖၣ်န့ၣ်, မ့ၢ်ဒၣ်ယတၢ်တဲဟ့ၣ်ဂံၢ်ဟ့ၣ်ဘါဒီးဒုးနၢ်ဟူဘၣ်က့ၤအဝဲသ့ၣ် လၢတၢ်ဂ့ၢ်တဆံးတက့ၢ်ဖိဒ်န့ၣ်လီၤ. ဘၣ်မနုၤလဲၣ်န့ၣ် ပသရၣ်ဒိၣ်လွဲၢ်ဖီ တၢ်ကဲထီၣ်သးဒီးအီၤတဘျီညါအံၤန့ၣ် ယနီၢ်ကစၢ်ဒၣ်ယဲ ယဃ့ဘါထုကဖၣ်, ယဃ့ဘါထုကဖၣ်လၢကစၢ်ယွၤကစံးဆၢယၤလၢ တၢ်ကဲထီၣ်သးဒီးအီၤအံၤလၢကျဲဒ်လဲၣ်, ဟဲသးလၢကျဲလၢတၢ်ကူၣ်အၢကူၣ်သီတမံၤမံၤခီဧါ. ဖဲယဃ့ဘါထုကဖၣ်ဒီးဝံၤအလီၢ်ခံဒီး တချုးလၢယလီၤတၢ်ဖံးတၢ်မၤဒံးဘၣ်န့ၣ် ဖဲယအိၣ်လၢကါပူၤအဆၢကတီၢ်ခါန့ၣ် ယဃ့ဘါထုကဖၣ် ဒီးယဃ့ဘါထုကဖၣ်စ့ၢ်ကီးလၢ သရၣ်ဒိၣ်လွဲၢ်ဖီ အတၢ်ကဲထီၣ်သးဒီးအီၤအံၤဒ်သိးဒီး ကစၢ်ယွၤကစံးဆၢယၤ. ဖဲယလဲၤတၢ်မၤလၢကျဲအဆၢကတီၢ်ဒီး ယအိးဒီးယ phone ဒီး ယလဲၤကွၢ်ဝဲဒၣ်လၢ ယ phone ပူၤန့ၣ် လၢ Facebook ပူၤန့ၣ် ယထံၣ်ဝဲလၢသရၣ်မုၣ်နီၢ်ဖး live လီၤဝဲဒၣ်လၢ တဲဝဲဒၣ်လၢသရၣ်ဒိၣ်လွဲၢ်ဖီတၢ်ကဲထီၣ်သးဒီးအီၤအံၤန့ၣ် တမ့ၢ်လၢတၢ်ကူၣ်အၢကူၣ်သီနီတမံၤမံၤဘၣ်. ဝံၤအလီၢ်ခံဒီးယထံၣ်က့ၤဝဲဒၣ်လၢ ယ brother ခရၢစိအနီၢ်ကစၢ်ဒၣ်ဝဲ ဟဲရှင်းပြက့ၤဝဲလၢ တၢ်ကဲထီၣ်သးဒီးသရၣ်ဒိၣ်လွဲၢ်ဖီအံၤ တမ့ၢ်တၢ်ကူၣ်အၢကူၣ်သီနီတမံၤမံၤဘၣ်အဃိဒီး ယနၢ်ပၢၢ်လၢ မ့ၢ်ဒၣ်ကစၢ်ယွၤအတၢ်စံးဆၢယၤန့ၣ်လီၤ. လၢတၢ်န့ၣ်အဃိ တၢ်လၢယအဲၣ်ဒိးတဲန့ၣ် ပဝဲကိးဂၤဒဲး ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ကီၢ်သူလ့ၤအဖိအလံၤလၢ အဲၣ်တၢ်မ့ၢ်တၢ်တီသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လၢအဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်မ့ၢ်ဂ့ၤ, မ်ပကဂုာ်ကျဲးစၢးမၤဆူၣ်ဒီး ဒ်သိးဒီးပှၤလၢ အဟ့ၣ်လီၤသး လၢအဂဲၤလိာ်တၢ်လၢအပှၤကလုာ်ဂီၢ်သ့ၣ်တဖၣ် မ့ၢ်ပာ်တ့ၢ်ကွံာ်ပှၤသနာ်က့န့ၣ် ဒ်သိးအဝဲသ့ၣ်အတၢ်မိၣ်န့ၢ်သးလီသ့ၣ်တဖၣ်အံၤ ကလၢထီၣ်ပှဲၤထီၣ်က့ၤဝဲန့ၣ် မ့ၢ်ဒၣ်ပဝဲဒၣ်ပှၤလၢအိၣ်မူဒံးသ့ၣ်တဖၣ်အမူအဒါန့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤ ယနာ်လၢ ပှၤဂ့ၤပှၤဝါ ပှၤသူၣ်ဂ့ၤသးဝါ ခိၣ်နၢ်လၢအတီအလိၤဒ်အံၤ မ့ၢ်လီၤကွံာ်တဂၤန့ၣ် ပလိၣ်ဘၣ်ကဒါက့ၤလၢကထီဒါက့ၤခံဂၤသၢဂၤ အဂၤလၢအဆံး. ဘၣ်မနုၤလဲၣ်န့ၣ် ပမ့ၢ်ကွၢ်ကဒါက့ၤဖဲအပူၤကွံာ် လၢသုးက့လွံၢ် ဆၣ်ကဆီသုးက့ လၢသုးခိၣ်အဲၣ်ခွံအိၣ်တကပၤ ယခွါဆဲးဘျၢ အနီၢ်ကစၢ်ဒၣ်ဝဲဂဲၤဆၢထၢၣ် ဖဲအဟီၣ်ကဝီၤဝဲန့ၣ် ဒီးဂဲၤဆၢထၢၣ်လၢအပှၤကလုာ်ဂီၢ်တီတီလိၤလိၤ ဒီးတယံာ်တမီၢ်ဘၣ်ဒီးအဝဲ ဘၣ်ဟ့ၣ်လီၤကွံာ်အသးသမူ ဒီးမၤလၢပှဲၤကွံာ်အမူအဒါလၢအပှၤကလုာ်ဂီၢ်, ဒီးဖဲန့ၣ်ဝံၤအလီၢ်ခံန့ၣ် ဘၣ်တၢ်ကူၣ်အီၤတုၤဒၣ်လဲာ်လၢ ပှၤကမၤပျဲဝဲအမျိုး သုးဒ့လၢအဝဲတီခိၣ်ရိၣ်မဲအဝဲဒုးအိၣ်ထီၣ်န့ၣ် ပှၤကမၤတုၤလၢအလီၤမၢ်ကွံာ် နာ်သက့န့ၣ် တၢ်လၢယအဲၣ်ဒိးတဲန့ၣ်ဒ်အံၤ, ပှၤတီပှၤလိၤတဂၤအတၢ်ဖံးတၢ်မၤန့ၣ် ပှၤအါဂၤထံၣ်ဝဲ, ပှၤအါဂၤန့ၣ် ဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲဝဲ. ဖဲယခွါသုးခိၣ်ဆဲးဘျၢတဂၤ အဝဲဟ့ၣ်လီၤကွံာ်သးဝံၤအလီၢ်ခံန့ၣ် တဲလၢသုးဒ့ခံန့ၣ် ကဟါမၢ်တဂ့ၤ, သုးဒ့အါထီၣ်က့ၤတဘျီဃီဖဲန့ၣ်န့ၣ် သၢဒ့ လၢအမ့ၢ်ဝဲဒၣ်သုးဒ့ခံအိၣ်ဒီးအလီၢ်လီၢ်လီၤ. သုးဒ့နွံအါထီၣ်က့ၤဖဲန့ၣ်တဒ့, သုးဒ့ဃိးအါထီၣ်က့ၤဖဲန့ၣ်တဒ့. လၢတၢ်န့ၣ်အဃိန့ၣ် ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် မ့ၢ်လီၤကွံာ်တဂၤ, မ့ၢ်ပာ်တ့ၢ်ကွံာ်ပှၤတဂၤန့ၣ် ပှၤလၢကဘၣ်ဟဲပၢၢ်ထီၣ်ကဒါက့ၤန့ၣ် ကဘၣ်အိၣ်က့ၤဝဲဒၣ်ခံဂၤသၢဂၤအဂၤလၢဆံဆိအဖီခိၣ်. အန့ၣ်ဆၢကတီၢ်ဖဲနၤနၤယၤယၤ ပအိၣ်မူဒံးအဆၢကတီၢ်န့ၣ် ပကဘၣ်ဂုာ်ကျဲးစၢး ပကဘၣ်မၤဆူၣ်ထီၣ် ပဝဲဒၣ်ကိးဂၤဒဲး လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် မ်သရၣ်ဒိၣ်လွဲဖီ အသကဲးပဝး, မ်သရၣ်ဒိၣ်လွဲဖီအတၢ်ပာ်သူၣ်ပာ်သး, မ်သရၣ်ဒိၣ်လွဲဖီအသူၣ်အသးသ့ၣ်တဖၣ်န့ၣ် ကအိၣ်လၢပဝဲဒၣ်လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး အလိၤ ပၢၢ်တုၤလၢ ကီၢ်သူလ့ၤသုးမုၢ်ဒိၣ်ခိၣ်ကျၢၢ် ပၢၢ်တုၤလၢသိၣ်ဒူအဆံးကတၢၢ်တဂၤ, ဒီးတုၤလီၤလၢကမျၢၢ်လၢအဆီၣ်ထွဲတၢ် ကိးဂၤဒဲးန့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီးတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ. ယွၤကဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်. တၢ်ဘျုး.